Hello ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါအံၤန့ၣ် လါမ့ၤအသီ 30, sorry, 31 သီနီၤ, လါမ့ၤ 31 သီ 2020, ဒီးမ့ၢ်ဝဲဒၣ်ဟါလီၤခီ 4 နၣ်ရံၣ်လၢ Minnesota တၢ်ဆၢကတီၢ်နီၤ. ဒီးတနံၤညါအံၤန့ၣ် မ့ၢ်ဝဲဒၣ်မုၢ်အိၣ်ဘှံးနံၤအဃိသတးန့ၣ် နၢ်ပၢၢ်လၢပှၤအါဂၤဘၣ်သ့ၣ်သ့ၣ်ကက့ၤဘါက့ၤယွၤလံနီၤ. အဃိသတးန့ၣ် hello ဒီပုၢ်ဝဲၢ်လၢဟဲကွၢ် YouTube ကိးဂၤဒဲးနီၤ, တၢ်ဘျုးဒိၣ်မးလၢသုကွၢ်ကိးဂၤဒဲး, သုမ့ၢ် share ယၤ message ဖဲန့ၣ်န့ၣ် ယ reply တချုးဘၣ်, ဘၣ်မနုၤဃိလဲၣ်, ယတအဲၣ်ဒိးလၢယကတိၤတၢ်တဲာ်ဘၣ်မ့ၢ်နီၤ, နာ်က့ ယသ့ၣ်ညါလၢသုကွၢ်အဃိသတးန့ၣ် စံးဘျုးဘၣ်သုကိးဂၤဒဲး. Okay နီၤ, ဒီးတၢ်ကစီၣ်အဆိကတၢၢ်တမံၤန့ၣ်နီၤ, မဟါကတနံၤန့ၣ် ပကွၢ်ဝဲဒၣ် အဝဲန့ၣ် တၢ်စံၣ်စိၤနုာ်ကီၢ်အမဲရကၤနီၤ ဒုးယုၢ်ထီၣ်ဝဲဒၣ် မူဖျၢၣ်ဒိနီၤ SpaceX နီၤ, Space နီၣ်ဂံၢ်ခွံမ့ၢ်နီၤ, အဝဲန့ၣ် Dragon လၢအလဲၤထီၣ်ဝဲဒၣ်လၢမူပျီပူၤနီၤ. ဒီးတနံၤညါအံၤန့ၣ်နီၤ လၢဂီၤခီအနၣ်ရံၣ် 10 ထဲန့ၣ်နီၤ လၢအဝဲန့ၣ် Florida တၢ်ဆၢကတီၢ်န့ၣ်နီၤ SpaceX တဘ့ၣ်န့ၣ် လဲၤတုၤဝဲဒီး ယနၢ်ပၢၢ်လၢပှၤလွံၢ်လီၤဒီဒူၣ်မ့ၢ်နီၤ လၢအဝဲန့ၣ် Facebook ဝံၤ YouTube ဝံၤဒီးသုကထံၣ်ဘၣ်လီၤနီၤ. အဃိသတးနီၤ မ့ၢ်တၢ်သးခုလၢအဝဲသ့ၣ်လဲၤတုၤဘၣ်ဂ့ၤဂ့ၤဘၣ်ဘၣ်ဒီး တၢ်ကီတၢ်ခဲတအိၣ်ထီၣ်လၢကျဲနီတမံၤဘၣ်နီၤ. ဒီး ဘၣ်ဃးဝဲဒၣ်ဒီး SpaceX န့ၣ်နီၤ ဘၣ်ဃးဝဲဒၣ်လၢပှၤလဲၤလၢမူပျီန့ၣ် သုတၢ်သံကွၢ်အိၣ်ဒီဒူၣ်နၤယၤပဝဲကိးဂၤဒဲးလီၤ. ဘၣ်မနုၤဃိလဲၣ် ပတလဲၤတုၤဘူးဘၣ်, မ့ၢ်ပှၤဒူၣ်လဲၤအိၣ်ဖဲန့ၣ် အမၤမတၤဒ်လဲၣ်နီၤ, မ့ၢ်အအီၣ်မတၤဒ်လဲၣ်နီၤ, အမံဒ်လဲၣ်, အလဲၤဆံၣ်ဆါအ့ၣ်ဆါသ့ၣ်မတၤသ့ၣ်ဒ်လဲၣ်နီၤ, ပအိၣ်ဒီးတၢ်သံကွၢ်မ့ၢ်ဧါ. အဃိသတးန့ၣ် ဘၣ်ဃးတၢ်သံကွၢ်ဒုးန့ၣ်နီၤ ယ live ဝဲဒၣ်ခဲအံၤမ့ၢ်ဝံၤန့ၣ်နီၤ 10 minute, 10 minute မ့ၢ်ဝံၤန့ၣ် break န့ၣ် ယကစံးဆၢဒၣ်တၢ်သံကွၢ်ယဲၢ်ဖျၢၣ်, တဘျီန့ၣ်ယဲၢ်ဖျၢၣ်ယဲၢ်ဖျၢၣ်မ့ၢ်နီၤ, ဘၣ်ဃးဝဲဒၣ်လၢ တၢ်သံကွၢ်ဘၣ်ဃးလၢပလဲၤအိၣ်လၢမူပျီပူၤန့ၣ် တၢ်မၤသးဒ်လဲၣ်, ဒီးမ့ၢ်ပှၤဒူၣ်န့ၣ် အလဲၤလၢလါပူၤ အလဲၤလၢဖဲလဲၣ် ဘၣ်ဃးတၢ်သံကွၢ်ဒုးန့ၣ် အဃိသတးန့ၣ် အိၣ်ခိးကွၢ်နီၤ. ဒီးလၢ live ခဲအံၤန့ၣ် ယအဲၣ်ဒိးအဝဲန့ၣ် ကွၢ်ကဒါက့ၤဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢအဝဲန့ၣ် ပှၤ protest တဖၣ်နီၤ လၢကီၢ်အမဲရကၤပူၤ ဒီးပဆိကမိၣ်သးလၢမဟါကၢန့ၣ်နီၤ ပှၤဆှၢလီၤညါအဝဲန့ၣ် National Guard နီၤ အဝဲန့ၣ်သုးဒီဒူၣ်ဒီး ပဆိကမိၣ်လၢကပတုာ်လီၤနီၤ. ဘၣ်ဆၣ်ဒီးတပတုာ်ညီညီဘၣ်, အဝဲန့ၣ် သလၣ်လီၤသးလၢကီၢ်အမဲရကၤန့ၣ်နီၤ လၢအဝဲန့ၣ် state န့ၣ် တဘျုးဘ့ၣ်ညါနီၤ. အဃိသတးန့ၣ် ယနၢ်ပၢၢ်လၢသုထံၣ်ဝဲဒၣ်တၢ်ကစီၣ်သ့ၣ်မတၤသ့ၣ် ပှၤပာ်ထီၣ်လၢ YouTube ပူၤသ့ၣ်အိၣ် Facebook ပူၤသ့ၣ်အိၣ်နီၤ. ဒီးအဃိသတးန့ၣ် ခဲအံၤန့ၣ် ကဲဒၣ် recap မ့ၢ်နီၤ, ပက့ၤ ပတဲဒ်လဲၣ် တဲဖှိၣ်ကဒါက့ၤတၢ်ကစီၣ်ဆဲနီၤ. ဒီးအဝဲန့ၣ်နီၤ ခဲအံၤန့ၣ် ကီၢ်အမဲရကၤ အဝဲန့ၣ် cities နီၤ ဝ့ၢ် 25 ဝ့ၢ်န့ၣ်နီၤ လၢအဝဲန့ၣ် state 16 ဘ့ၣ်အပူၤန့ၣ် အဝဲသ့ၣ်ပာ်လီၤဝဲဒၣ် curfews နီၤ. Curfew စံးတၢ်န့ၣ် ကဲဝဲဒၣ် သးမၣ်ဆဲးမ့ၢ်နီၤ, အဝဲန့ၣ် တၢ်ဆၢကတီၢ်ပာ်ပနီၣ်ဝဲဒၣ်လၢ ပှၤဘၣ်အိၣ်ဝဲဒၣ်လၢဟံၣ်လၢဃီ ပှၤတဘၣ်ဟးထီၣ်လၢၤလၢတၢ်ချၢဘၣ်နီၤ. ဒီးအါတက့ၢ်ညီ အါတက့ၢ်န့ၣ် ကဲဝဲဒၣ်ဂီၤခီန့ၣ် 6 နၣ်ရံၣ်တုၤလၢ မ့မ့ၢ်လၢ Minnesota န့ၣ် 8 နၣ်ရံၣ်နီၤ. ဒီးအဝဲန့ၣ် Chicago န့ၣ် ဂီၤခီ 6 နၣ်ရံၣ်တုၤလၢဟါလီၤခီ အဝဲန့ၣ် 9 နၣ်ရံၣ်မ့ၢ်နီၤ. 9 နၣ်ရံၣ်ဆူအမဲာ်ညါန့ၣ်နီၤ ပှၤလၢ ပှၤတဘၣ်ဟးထီၣ်က့ၤလီၤဘၣ်မ့ၢ်နီၤ. နာ်က့ပဆိကမိၣ်ဒၣ်ပှၤပာ်လီၤကၢန့ၣ်ဒီး ပှၤ protest တၢ်ပတုာ်ဧါနီၤ, တပတုာ်ဘၣ်နီၤ. ခဲအံၤန့ၣ် protest တဖၣ်န့ၣ်နီၤ ဒ်သုထံၣ်လၢအဝဲန့ၣ် တၢ်ကစီၣ်ပူၤသိလၢ social media ပူၤ လၢ YouTube ပူၤနီၤ လၢတၢ်တဖၣ်န့ၣ်အပူၤနီၤ ပထံၣ်ဝဲဒၣ် protest တဖၣ်ဂီၤမူဂီၤပၤ သလၣ်လီၤသးလၢကီၢ်အမဲရကၤဒီဘ့ၣ်နီၤ. ဒီး တကးဒံးဘၣ်နီၤ ခဲအံၤန့ၣ် တုၤဝဲဒၣ်လၢထံဂုၤကီၢ်ဂၤလံနီၤ. တနံၤညါအံၤန့ၣ် ယကွၢ်ဝဲဒၣ် Australia တၢ်ကစီၣ်တခါ အဝဲပာ်ဖျါထီၣ်ဝဲဒၣ် protest ဘၣ်ဃးဝဲဒၣ်လၢကီၢ်အမဲရကၤတၢ်ကဲထီၣ်သးနီၤ. အဃိသတးန့ၣ် တမ့ၢ်ထဲလၢလၢအမဲရကၤဖိဘၣ် ဟီၣ်ခိၣ်ဒီဘ့ၣ်န့ၣ် အဝဲသ့ၣ်ကွၢ်ဝဲဒၣ်တၢ်ဝဲအံၤနီၤ, ကွၢ်ဝဲဒၣ်တၢ်ကဲထီၣ်သးအံၤနီၤ. ဒီးအဝဲသ့ၣ်ထံၣ်စ့ၢ်ကီးဝဲဒၣ်လၢပၢၤကီၢ်မၤသံဝဲဒၣ် George Floyd လၢအဝဲန့ၣ်လၢပှၤဂီၢ်မုၢ်အမဲာ်ညါမ့ၢ်နီၤ. အကဲဝဲဒၣ် ပမ့ၢ်တဲလၢပှၤဂီၢ်မုၢ်အမဲာ်ညါတကမၣ်ဘၣ်နီၤ, ဒီးပှၤဒိဒီးပှၤရၤလီၤန့ၣ် ပှၤထံၣ်အဝဲန့ၣ်လၢဟီၣ်ခိၣ်ဒီဖျၢၣ်လီၤမ့ၢ်နီၤ. ဒီးခဲခဲအံၤန့ၣ်နီၤ ကီၢ်အမဲရကၤပူၤန့ၣ်နီၤ အဝဲန့ၣ် ပဒိၣ်တဖၣ်ဆှၢလီၤဒၣ် National Guard လၢအဝဲန့ၣ် state တဖၣ်နီၤ ဒ်သိးကလဲၤမၤစၢၤဝဲဒၣ်အဝဲန့ၣ် state လၢအလိၣ်တၢ်မၤစၢၤတဖၣ်နီၤ. ဘၣ်မနုၤဃိလဲၣ် မ့ၢ်ထဲ protest ဘၣ် ဒ်ပထံၣ်အသိးနီၤ ခဲအံၤန့ၣ် အဝဲသ့ၣ်မၤဟးဂူာ်ဟးဂီၤဒွဲအူတၢ် တမ့ၢ်လၢ protest ခဲလၢာ်ဘၣ် နာ်က့လၢအကျါန့ၣ်နီၤ ပှၤလၢအမၤတၢ်ဒ်န့ၣ်န့ၣ် အိၣ်အါမးဒီးတၢ်ဟးဂူာ်ဟးဂီၤအါမး ဒီးကဲထီၣ်တုၤလၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်နီၤ. တနံၤညါအံၤန့ၣ်နီၤ Indiana အဝဲန့ၣ် Indianapolis, Indianapolis အဝဲန့ၣ် အပၢၤကီၢ်နီၤ, အပၢၤကီၢ် Randall Tyler တဲဝဲဒၣ်လၢနီၤ မဟါကၢနီၤ Saturday night နီၤ မုၢ်ဃုနံၤတၢ်ခံးန့ၣ်နီၤ လၢ protest ဒီးအဝဲန့ၣ် တၢ်ကဲထီၣ်တၢ်စုဆူၣ်ခီၣ်တကးန့ၣ်နီၤ ပှၤ တၢ်ခးသံဝဲဒၣ် ပှၤသၢဂၤမ့ၢ်နီၤ, တမ့ၢ်ပၢၤကီၢ်ခးသံဘၣ်နာ်က့ တၢ်ခးသံမ့ၢ်နီၤ, မတၤမတၤခးသံအသ့ၣ်ညါဘၣ်နာ်က့ ခးသံပှၤသံဝဲဒၣ်သၢဂၤနီၤ. ဒ်န့ၣ်အသိးနီၤ တၢ်ကဲထီၣ်ဝဲဒၣ်န့ၣ်နီၤ ခဲအံၤန့ၣ် Target န့ၣ်နီၤ နမ့ၢ်ကွၢ်လၢ လီၤဆီဒၣ်တၢ် Minneapolis Saint Paul န့ၣ် Target န့ၣ်နီၤ ပှၤလဲၤနုာ်မၤဟးဂူာ်ဟးဂီၤဒီး ပှၤလဲၤဟံးန့ၢ်တၢ်ဖိတၢ်လံၤသ့ၣ်နီၤ ဟးဂူာ်ဟးဂီၤဒီးအါကတၢၢ်နီၤ. အဃိသတးန့ၣ် Target ဘိးဘၣ်ရၤလီၤဝဲဒၣ်လၢအဝဲသ့ၣ်ကပံးဝဲဒၣ် ဆိုင် တစိၤတလီၢ်လၢကီၢ်အမဲရကၤ ကီၢ်အမဲရကၤအပူၤနီၤ လၢအါတက့ၢ် state တဖၣ်နီၤ. ဒီးခဲအံၤန့ၣ် အဝဲသ့ၣ်ပံးဝဲဒၣ်အ ဆိုင် န့ၣ်နီၤ Target ဆိုင် န့ၣ် 175 ဖျၢၣ်ညါနီၤ. ခီဖျိလၢပှၤ protest တဖၣ်အဃိနီၤ အဝဲသ့ၣ်ပံးဝဲဒၣ် အဝဲန့ၣ် ဆိုင် 175 ဖျၢၣ် ဒီး 71 ဖျၢၣ်န့ၣ်နီၤ အိၣ်ဝဲဒၣ်လၢအဝဲန့ၣ် Minnesota ပူၤနီၤ. Minnesota ပူၤန့ၣ် ပံးဝဲဒၣ် 71 ဖျၢၣ် ဒီးလၢ California နီၤ California န့ၣ် ပံးဝဲဒၣ် 49 ဖျၢၣ်နီၤ. ဒီးလၢ New York န့ၣ်နီၤ Target ဆိုင် ပံးဝဲဒၣ် 12 ဖျၢၣ်နီၤ. ဒီးလၢတၢ်လီၢ်အဃၣ်ဃၢၤလၢကီၢ်အမဲရကၤပူၤလၢပှၤ protest တၢ်ဒီးတၢ်မၤ တၢ်ဟးဂူာ်ဟးဂီၤအိၣ်လီၤစ့ၢ်ကီး အဝဲသ့ၣ်ပံးစ့ၢ်ကီးဝဲဒၣ် Target နီၤ. ဒ်န့ၣ်အသိးအတဲဝဲဒၣ်နီၤ အဝဲသ့ၣ်ဟ့ၣ်ဝဲဒၣ် အပှၤမၤတၢ်ဖိတဖၣ်မ့ၢ်နီၤ လၢဘၣ်ဃးလၢ COVID-19 န့ၣ်နီၤ အဝဲသ့ၣ်ဟ့ၣ်ဝဲဒၣ်စ့ 14 သီတီၢ်ပူၤမ့ၢ်နီၤ လၢအဝဲန့ၣ် ပှၤမၤတၢ်ဖိတဂၤတဂၤမၤတၢ်နၣ်ရံၣ်အဖီခိၣ် ဒီးဘၣ်ဃးဝဲဒၣ်လၢ ဆိုင် ပံးခဲအံၤတခါနာ်က့ အဝဲသ့ၣ်ကစဲးဟ့ၣ်ဝဲဒၣ်အဝဲန့ၣ် အပှၤမၤတၢ်ဖိအဝဲန့ၣ်အဘူးအလဲစ့ၢ်ကီးမ့ၢ်နီၤ. အဃိသတးန့ၣ်နီၤ Target န့ၣ် ဘၣ်ဒိဘၣ်ထံးအါမးနီၤ တၢ်ဟးဂူာ်ဟးဂီၤဒီးအဝဲသ့ၣ် တၢ်လီၤမုၢ်လီၤမၢ်လၢအဝဲန့ၣ် အိၣ်အါမးဘၣ်ဆၣ်ဒီးအဝဲသ့ၣ် ကျဲးစၢးဂ့ၤကတၢၢ်လၢကဟ့ၣ်ဒံးအပှၤမၤတၢ်ဖိစ့မ့ၢ်နီၤ. အဃိသတးန့ၣ် လၢယမၤလိဝဲဒၣ်အဝဲန့ၣ် မုၢ်ကျိၤဝဲၤကွာ်ပူၤန့ၣ်နီၤ Target ဒီးအဝဲန့ၣ် Walmart န့ၣ်မ့ၢ်ထိၣ်တတြီၤန့ၣ်မ့ၢ် Target န့ၣ်မ့ၢ် ပှၤစဲးအါတစဲးနီၤ. ဘၣ်မနုၤဃိလဲၣ် အဝဲသ့ၣ် ကွၢ်ထွဲဝဲဒၣ်အပှၤမၤတၢ်ဖိဂ့ၤဒိၣ်တစဲးမ့ၢ်ဝဲတဲနီၤ. အဃိသတးန့ၣ် Target န့ၣ် ဘၣ်ဃးလၢတၢ်ကွၢ်ထွဲပှၤမၤတၢ်ဖိန့ၣ်ဂ့ၤဒိၣ်တစဲးမ့ၢ်နီၤ မ့ၢ်ထိၣ်တတြီၤဒီး Walmart ဒီးခဲခဲအံၤန့ၣ်နီၤ အဝဲန့ၣ်ယကတဲပျးသု state ဒီးအဝဲန့ၣ်ဝ့ၢ်တနီၤလၢပှၤ protest တဖၣ်အိၣ်အါလီၤနီၤ. California န့ၣ်နီၤ Beverly Hills ဒီး Los Angeles နီၤ လၢ California, မ့မ့ၢ် Colorado န့ၣ် Denver, Florida န့ၣ် Miami, ဒီး Georgia န့ၣ် Atlanta, ဒီး Illinois န့ၣ် Chicago, Kentucky န့ၣ် Louisville, Minnesota န့ၣ် Minneapolis ဒီး Saint Paul နီၤ. ပအိၣ်လၢ Minnesota နာ်က့ ယအိၣ်လၢ Marshall န့ၣ် အဝဲန့ၣ်ပှၤ protest တအိၣ်ဘၣ်နီၤ. New York န့ၣ်နီၤ Rochester နီၤ, အဝဲန့ၣ် Ohio န့ၣ်နီၤ Cincinnati, Cleveland, Columbus, Dayton ဒီး Toledo နီၤ, အဝဲန့ၣ်လၢ Ohio နီၤ, ဒီးလၢ Oregon န့ၣ်နီၤ Eugene ဒီး Portland နီၤ, အဝဲန့ၣ် Pennsylvania န့ၣ်နီၤ Philadelphia, Pittsburgh နီၤ, South Carolina န့ၣ်နီၤ Charleston ဒီး Columbia နီၤ, မ့မ့ၢ် Tennessee န့ၣ်နီၤ Nashville, Utah န့ၣ် Salt Lake City, Washington န့ၣ် Seattle, ဒီး Wisconsin န့ၣ် Milwaukee တဖၣ်နီၤ, ဒီးပှၤ protest လၢဝ့ၢ် state တဖၣ်န့ၣ်အပူၤ ဒီးဝ့ၢ်တဖၣ်န့ၣ်အပူၤန့ၣ်နီၤ ပှၤ protest ဂီၤမူဂီၤပၤနီၤ, ဒီးပှၤကညီဖိလၢအိၣ်ဖဲန့ၣ်ဆၢန့ၣ် သုကသ့ၣ်ညါဒိၣ်တစဲးနီၤ, ဘၣ်မနုၤဃိလဲၣ် ယနၢ်ဟူဝဲဒၣ်လၢပှၤ protest တၢ်တနီၤနီၤန့ၣ် အနုာ်လီၤမၤဟးဂီၤစ့ၢ်ကီးပှၤဟံၣ်ပှၤဃီမ့ၢ်နီၤ, အဃိသတးန့ၣ် လၢတၢ်ကဲထီၣ်သးဒ်အဆၢကတီၢ်န့ၣ် ဒ်တဲတ့ၢ်အသိးလီၤ, ပှၤလၢအသူၣ်တလိာ်သးတဘျၢ ပှၤလၢအအၢအသီန့ၣ် အိၣ်တၢ်လီၢ်ကိးပူၤလီၤ, ဒီးအဝဲသ့ၣ်န့ၣ်ဟံးန့ၢ်ဝဲဒၣ်တၢ်ခွဲးတၢ်ယာ် လၢပှၤ protest အကျါန့ၣ် အဝဲဟံးန့ၢ်ဝဲဒၣ်တၢ်ခွဲးတၢ်ယာ် သ့ၣ်ညါဝဲဒၣ်လၢပှၤဖီၣ်အီၤန့ၣ်ကကီနီၤ, အဝဲသ့ၣ်န့ၣ် နုာ်လီၤလၢပှၤကျါဒီး ပှၤဂီၢ်မုၢ်အါဒီးမၤလီၤမၢ်အသးသ့မ့ၢ်နီၤ, New York Buffalo, okay နီၤ, New York Buffalo အဝဲန့ၣ် အဃိသတးန့ၣ် အဝဲသ့ၣ်ဟးမၤဟးဂူာ်ဟးဂီၤတၢ်မ့ၢ်နီၤ, တနီၤနီၤန့ၣ် ခီဖျိလၢပၢၤကီၢ်အတၢ်မၤအါလၢ ပှၤ protest တၢ်ဒီးလဲၤကၢၤဃာ်ဖဲန့ၣ် တနီၤနီၤန့ၣ် ဘၣ်သ့ၣ်သ့ၣ် ကဟံးန့ၢ်တၢ်ခွဲးတၢ်ယာ်လၢတၢ်လီၢ်ခံဒီး ကဟးနုာ်လီၤလၢပှၤဟံၣ်ပှၤဃီလၢ ကဟုၣ်တၢ်ဘျးတၢ်အဂီၢ်အိၣ်နီၤ, အဃိသတးန့ၣ် အိၣ်လၢတၢ်ပလီၢ်ပဒီသုသးနီၤ, အဃိသတးန့ၣ် မ့ၢ်ဝဲဒၣ်တၢ်ဟ့ၣ်ပလီၢ်တခါနီၤ. ဒီးမ့မ့ၢ်လၢထံကီၢ်အဂၤနီၤ, ထံကီၢ်အဂၤလၢအဝဲန့ၣ် အ join ဝဲဒၣ် protest နီၤ, ထံကီၢ်အဂၤလၢထံၣ်ဝဲဒၣ်တၢ်ကဲထီၣ်သးဒီး protest ဝဲန့ၣ်အိၣ်နီၤ, ဒီးအဝဲသ့ၣ် protest ဝဲဒၣ်လၢ အဝဲန့ၣ်ကီၢ်အမဲရကၤ embassy နီၤ, မီၤသီရူအမဲာ်ညါဒ်န့ၣ်မ့ၢ်နီၤ, လၢ Tokyo နီၤ, Japan ကီၢ်နီၤ, Japan Tokyo န့ၣ်နီၤ ပှၤဆန္ဒပြနီၤ protest လၢ Germany စ့ၢ်ကီး protest ဘၣ်ဃးဝဲဒၣ်လၢ George Floyd တၢ်သံတခါအံၤ, ဒီး London လၢ United Kingdom နီၤ, ကီၢ်အဲကလံးလၢ London စ့ၢ်ကီးန့ၣ် ပှၤ protest နီၤ, အဃိသတးန့ၣ်နီၤ ဟီၣ်ခိၣ်ဒီဘ့ၣ်ကွၢ်သုနီၤ, အဝဲန့ၣ်ကီၢ်အမဲရကၤနီၤ, အဝဲန့ၣ် ဘၣ်ဃးဒီး protest တခါအံၤ, ဒီးဒ်တဲသ့အသိးလီၤနီၤ protest ဝဲအံၤ တမ့ၢ်ထဲလီၤလၢအဝဲန့ၣ် George Floyd တဂၤအဃိဘၣ်မ့ၢ်နီၤ protest တခါအံၤန့ၣ် ကဲဝဲဒၣ် တၢ်လၢအကဲထီၣ်လၢအပူၤကွံာ်ပူၤကွံာ် ထဲလီၤလၢအဝဲန့ၣ် အပူၤကွံာ်ခံလါသၢလါအတီၢ်ပူၤန့ၣ်နီၤ ပၢၤကီၢ်ခးသံဝဲဒၣ်အဝဲန့ၣ် ပှၤသူဖံဖိမ့ၢ်ဂ့ၤ ဒီးပှၤကမျၢၢ်ဖိလီၤလၢအခးသံဝဲဒၣ် ပှၤသူဖံဖိမ့ၢ်ဂ့ၤန့ၣ် ကဲထီၣ်ဝဲဒၣ်ခံဘျီ ကဲထီၣ်ဝဲဒၣ် 103 ဘျီဘၣ်မ့ၢ်နီၤ. အဃိသတးန့ၣ်နီၤ ဒီးလၢအပူၤကွံာ်ပူၤကွံာ်န့ၣ် လၢအပူၤကွံာ်နံၣ်တဖၣ်ပူၤ တၢ်ကဲထီၣ်အိၣ်အဃိသတးန့ၣ် ပှၤဂီၢ်မုၢ်တဖၣ်န့ၣ် ပြူထီၣ်ဝဲနီၤ. ဒီးတနံၤညါအံၤန့ၣ်နီၤ တနံၤညါအံၤန့ၣ် New York governor နီၤ New York governor အဝဲကတိၤလီၤတၢ်ဒီး အဝဲတဲဒၣ်မ့ၢ်နီၤ သနၢ်ပၢၢ်ဝဲဒၣ်ပှၤဂီၢ်မုၢ်အတၢ်သူၣ်ဒိၣ်သးဖျိးနီၤ ဘၣ်ဃးဝဲဒၣ်လၢတၢ်ဆီၣ်တံၢ်မၤနၢၤဝဲအံၤနီၤ ဘၣ်ဆၣ်ဒီးနီၤ သးတတူၢ်လိာ်ပှၤလၢအမၤဝဲန့ၣ် တၢထီၣ်တၢလီၤတၢ် မၤဟးဂူာ်ဟးဂီၤတၢ်ဒ်တဖၣ်ဘၣ်နီၤ. အဝဲတဲဝဲဒၣ်တၢ်ဝဲအံၤန့ၣ်မ့ၢ်ဝဲဒၣ် တၢ်မၤဘၣ်ဒိဝဲဒၣ် George Floyd အဟံၣ်ဖိဃီဖိဒီး တၢ်မၤဟးဂီၤဝဲဒၣ်အဝဲသ့ၣ်အမံၤ ဘၣ်မနုၤဃိလဲၣ် အဝဲတဲဝဲဒၣ်နီၤ George Floyd အတၢ်သံန့ၣ် တပာ်ဃုာ်ဒီးတၢ်စုစခီၣ်တကါနီတခါဘၣ်. အဝဲပလံးဖီၣ်အီၤန့ၣ်နီၤ ပလံးဖီၣ်အီၤန့ၣ် အဝဲ ဒုးဖီၣ်အသးနီၤ တဂုာ်လိာ်ဝဲဒၣ် တဂုာ်လိာ်ဝဲဘၣ်နီၤ. ဒီးအဝဲန့ၣ်တသူဝဲဒၣ်တၢ်စုစခီၣ်တကါဘၣ်. ဒ်န့ၣ်အသိးလၢပှၤကိးတၢ်မူလၢပှၤကိးလၢပလံးကဟဲဖီၣ်အီၤန့ၣ်နီၤ တမ့ၢ်စ့ၢ်ကီးတၢ်စုစခီၣ်တကါတၢ်မူဘၣ်နီၤ. ကဲလီၤလၢအဝဲသူဝဲဒၣ်စ့အတူၢ်အ 20 dollar တဘ့ၣ်လီၤနီၤ. ဘၣ်သ့ၣ်သ့ၣ်န့ၣ် အတၢ်ကမၣ်န့ၣ် ကဘၣ်ဟ့ၣ်လီၤစ့အီၣ်လီတစဲးတမှဲၤလီၤမ့ၢ်နီၤ. အဃိသတးန့ၣ် အဝဲန့ၣ် New York governor တဲဝဲဒၣ်လၢ ပှၤလၢအသူဝဲဒၣ်တၢ်စုစခီၣ်တကါတဖၣ်အံၤန့ၣ် တမ့ၢ်ပှၤ protest ဘၣ်, ပှၤတဒူၣ်အံၤန့ၣ်နီၤ တမ့ၢ်ဒၣ်ပှၤ protest ဘၣ်နီၤ. န protest ဒီး နမၤဟးဂီၤက့ၤဝဲဒၣ် နပှၤတဝၢန community အတၢ် ဖံးအီၣ်မၤအီၣ်အကျိၤအကျဲမုၢ်ကျိၤဝဲၤကွာ်နီၤ business န့ၣ်နီၤ အဝဲန့ၣ်တဘၣ်လီၢ်ဘၣ်ကျဲလၢၤဘၣ်နီၤ. ဒီးခဲအံၤန့ၣ် တဲဘၣ်ဃးဝဲဒၣ်ဒီး အဝဲန့ၣ် state တနီၤလၢ curfew မ့ၢ်နီၤ အဆိန့ၣ် Chicago နီၤ Chicago န့ၣ်နီၤ အဝဲပာ်လီၤဝဲဒၣ် curfew လၢအဝဲန့ၣ် 6 နၣ်ရံၣ်တုၤလၢ 9 နၣ်ရံၣ်နီၤ. ဒီးတနံၤညါ မဟါကတနံၤနီၤ အဝဲ Saturday night န့ၣ်နီၤ Atlanta နီၤ ပၢၤကီၢ်ဖီၣ်ဝဲဒၣ် ပှၤဂၤ 70 နီၤ လၢအဝဲန့ၣ် တဲဝဲဒၣ်လၢတၢ် protest အကျါလၢမၤဟးဂူာ်ဟးဂီၤတၢ်မ့ၢ်နီၤ. ဒ်န့ၣ်အသိးန့ၣ်နီၤ Chicago အ mayor နီၤ အဝ့ၢ်ခိၣ်လၢအဝ့ၢ် အဝဲန့ၣ် အမ့ၢ်ဝဲဒၣ် Lori Lightfoot စ့ၢ်ကီး အဝဲပှံၢ်ထီၣ်တၢ်ဒိၣ်မး ဘၣ်ဃးဝဲဒၣ်လၢတၢ်မၤဟးဂူာ်ဟးဂီၤတဖၣ်အံၤနီၤ. အဃိသတးန့ၣ်နီၤ အဝဲဟ့ၣ်လီၤအါထီၣ်ဝဲဒၣ်မူဒါလၢအဝဲန့ၣ်ပၢၤကီၢ်မ့ၢ်ဂ့ၤနီၤ ပှၤသုးဖိမ့ၢ်ဂ့ၤ ဒ်သိး ကမၤ ကကၢၤဝဲဒၣ်ပှၤလၢဟးမၤတၢထီၣ်တၢလီၤတၢ်ဟးဃုာ်တၢ်တဖၣ်အံၤနီၤ. ဒီးဝဲဒၣ်မဟါကန့ၣ်နီၤ တၢ်ကဲထီၣ်ဝဲဒၣ်လၢ တၢ်ခးလိာ်သးန့ၣ် ကဲထီၣ်ဝဲဒၣ်ဃုဘျီမ့ၢ်နီၤ six shooting မ့ၢ်နီၤ. ဘျီဒ်န့ၣ်နီၤ ပှၤသံဝဲဒၣ်တဂၤနီၤ လၢ Chicago န့ၣ်နီၤ. ဒီးတဲဝဲဒၣ်ဘၣ်ဃးလၢ curfew နီၤ အဝဲသ့ၣ်ပာ်လီၤဝဲဒၣ်တၢ်ဆၢကတီၢ်လၢပှၤတဘၣ်ဟးထီၣ်က့ၤလီၤလၢ 9 နၣ်ရံၣ်ဆူမဲာ်ညါန့ၣ်နီၤ ကတုၤဝဲဒၣ် တုၤလၢ လါယူၤထီၣ် 1 သီ နာ်က့ တနံၤညါအံၤလါလၢာ်လံနီၤ နာ်က့ တဲဝဲဒၣ်ကတုၤလၢလါယူၤထီၣ် 1 သီ နာ်က့ ဒိးသန့ၤအသးလၢတၢ်အိၣ်သးအဖီခိၣ်မ့ၢ်နီၤ. ဒ်န့ၣ်အသိး အဝဲ order လီၤအါထီၣ်ဝဲဒၣ် National Guard မ့ၢ်နီၤ လၢကဟဲမၤစၢၤဝဲဒၣ်တၢ်နီၤ. အဝဲန့ၣ်ကဲဒၣ် Chicago နီၤ. ဒီး Chicago ပဲဃာ်စ့ၢ်ကီးဝဲဒၣ် အဝဲန့ၣ် downtown ကျဲနီၤ downtown ကျဲနီၤ အဝဲအိးထီၣ်ဝဲဒၣ်ထဲလီၤလၢပှၤလၢဖံးတၢ်မၤတၢ်လၢအရ့ဒိၣ်တဖၣ်အဂီၢ်လီၤနီၤ. အဝဲပဲဃာ်ဒ်သိးကမၤစှၤလီၤဝဲဒၣ် အဝဲန့ၣ် ပှၤလၢကမၤတၢထီၣ်တၢလီၤတၢ်တဖၣ် ဟးထီၣ်က့ၤလီၤအ traffic မ့ၢ်နီၤ. ဒီးအဝဲန့ၣ်နီၤ မ့မ့ၢ်ဒၣ်လၢ New York န့ၣ်နီၤ New York န့ၣ် အဝဲ New York အဝ့ၢ်ခိၣ် အ governor တဲလီၤဝဲဒၣ်လၢကဆှၢလီၤဝဲဒၣ်နီၤ ကဆှၢလီၤဝဲဒၣ် police နီၤ လၢအဝဲန့ၣ် တၢ်လီၢ်တဘျုးတီၤလၢ New York ပူၤနီၤ. ဒီးမဟါကတနံၤန့ၣ်နီၤ လၢ Saturday တၢ်ခံနံၤနီၤ New York City န့ၣ် အဖီၣ်အါန့ၢ်ဒံးပှၤဂၤ 340 နီၤ လၢ protest တၢ်လၢအမၤပျီမၤဂီၤတၢ်န့ၣ်နီၤ ပှၤဖီၣ်ဝဲဒၣ်အဂၤ 340 နီၤ. ဘျီဒ်န့ၣ် လၢအဝဲန့ၣ် New York န့ၣ်နီၤ လၢတၢ်ကဲထီၣ်သး Saturday ဟါလီၤခီန့ၣ်နီၤ အဝဲန့ၣ် ပၢၤကီၢ်ဘၣ်ဒိဘၣ်ထံးန့ၣ် 33 ဂၤနီၤ. ဒီးပၢၤကီၢ်အသိလ့ၣ်သ့ၣ်မတၤသ့ၣ် ဟးဂီၤဝဲဒၣ် 48 ခိၣ်ညါနီၤ. အဃိသတးန့ၣ် တၢ်ဟးဂူာ်ဟးဂီၤသ့ၣ်မတၤသ့ၣ်တစှၤဘၣ်နီၤ. အဃိသတးန့ၣ် တနံၤညါအံၤန့ၣ်နီၤ Governor Cuomo ကဆှၢလီၤဝဲဒၣ် အဝဲန့ၣ် ပလံးအဂၤ 200 နီၤ, 200 လၢ Rochester မ့ၢ်နီၤ. ဖဲန့ၣ် တၢ်ဟးဂူာ်ဟးဂီၤအါကတၢၢ်လၢ Rochester လၢ New York ကလဲၤလီၤမၤစၢၤတၢ်နီၤ. ဖဲအံၤတကွဲးလီၤ Buffalo ဘၣ်နာ်က့ ယထံၣ်လၢဒီပုၢ်ဝဲၢ် share အဝဲန့ၣ် ပှၤ share ဝဲဒၣ် live လၢ Buffalo လၢပှၤ အဝဲန့ၣ် protest သ့ၣ်အနီၣ်ဂံၢ်ဖးအါညါနီၤ. ဘၣ်သ့ၣ်သ့ၣ် တၢ်ဟးဂူာ်ဟးဂီၤသ့ၣ်မတၤသ့ၣ်ကကဲထီၣ်က့ၤနီၤ. ဒ်န့ၣ်အသိးနီၤ trooper 150 ဂၤနီၤ ကလဲၤဝဲဒၣ်လၢ Buffalo စ့ၢ်ကီးနီၤ. Okay, အဝဲန့ၣ်ကဲဝဲဒၣ် New York အဝဲန့ၣ်တၢ်ကစီၣ် ဒီးမ့ၢ်ဘၣ်ဃးလၢ Minnesota န့ၣ်နီၤ, Minnesota န့ၣ် ကမၤထီထီၣ်ဝဲဒၣ်အဝဲန့ၣ် အ curfew နီၤ, တုၤလၢ Sunday night စ့ၢ်ကီး ကအိၣ်စ့ၢ်ကီးဒီး curfew နီၤ. အဝဲန့ၣ်တၢ်ဆၢကတီၢ်လၢတၢ်ပာ်ပနီၣ်န့ၣ် 8 နၣ်ရံၣ်နီၤ. ဒီးတနံၤညါအံၤန့ၣ် Governor Tim Walz အဝဲ ဘိးဘၣ်ရၤလီၤဝဲဘၣ်ဃးလၢ curfew တခါန့ၣ်နီၤ. ဒီးအဝဲပိတ်စ့ၢ်ကီးဝဲဒၣ် major highways နီၤ, ကျဲမုၢ်ခိၣ်ဖးဒိၣ်တနီၤ ဒ်သိးကမၤစှၤလီၤဝဲဒၣ်တၢ်လဲၤထီၣ်က့ၤလီၤတဖၣ် ဒီးကမၤညီထီၣ်ဝဲဒၣ်ဒ်သိးပၢၤကီၢ်တဖၣ် အတၢ် ပတဲဒ်လဲၣ် operation မ့ၢ်နီၤ, တၢ်ရဲၣ်ကျဲၤလၢဒ်သိး ကမၤစၢၤဝဲဒၣ်ဘၣ်ဃးဝဲဒၣ်ပှၤ protest လၢအအိၣ်ဒီးတၢ်စုဆူၣ်ခီၣ်တကါတဖၣ်အံၤနီၤ. ဒီး curfew န့ၣ် ဒ်တဲတ့ၢ်အသိး Minnesota လၢအမ့ၢ်ဒၣ် Minneapolis ဒီး Saint Paul လၢပအိၣ်ဖဲန့ၣ် curfew တအိၣ်ဘၣ်နီၤ. ဘၣ်မနုၤဃိလဲၣ် ပှၤ protest တအိၣ်ဘၣ်အဃိသတးန့ၣ် မ့ၢ်တဲလၢ Minnesota နာ်က့ အါတက့ၢ်န့ၣ် ကဲဒၣ် Minneapolis ဒီး Saint Paul န့ၣ်နီၤ ကဲဝဲဒၣ် ဟါလီၤခီ 8 နၣ်ရံၣ် တုၤလၢဂီၤခီန့ၣ် 6 နၣ်ရံၣ်နီၤ. ဒီးမဟါကတနံၤန့ၣ် ဟါလီၤခီန့ၣ်နီၤ အဝဲပၢၤကီၢ်သ့ၣ်ဒီးအဝဲန့ၣ် သုးဖိသ့ၣ် အဝဲသ့ၣ်ဖီၣ်စ့ၢ်ကီးပှၤတဘျုးဂၤနီၤ လၢအမၤဟးဂူာ်ဟးဂီၤတၢ် ဒီးလၢအဖီၣ်ဝဲဒၣ်ပှၤအကျါန့ၣ်နီၤ အိၣ်ဝဲဒၣ်ဒီး ထံၣ်ဝဲဒၣ်လၢသိလ့ၣ်လၢအတအိၣ်ဒီး license plate ဘၣ်နီၤ, တအိၣ်ဒီး license plate ဘၣ်လၢအဝဲ သိလ့ၣ်တခိၣ်န့ၣ်ဒီးပၢၤကီၢ်ပတုာ်အီၤနီၤ, ဒီးထံၣ်ဝဲဒၣ်လၢအတီဝဲဒၣ်အဝဲန့ၣ် တၢ်စုကဝဲၤနီၤ, ပာ်ဃုာ်ဒီးလၢၢ်သ့ၣ်ဒီးကျိသ့ၣ်လၢအဝဲသ့ၣ်ကလဲၤစိာ်ဝဲဒၣ်လၢ ပှၤ protest အကျါလၢကမၤဟးဂီၤတၢ်အဂီၢ်နီၤ. အဃိသတးန့ၣ် တဲဝဲဒၣ်ကျိသ့ၣ်မတၤသ့ၣ်ကဲစ့ၢ်ကီးလၢအဟးဃုာ်ဝဲဒၣ်လၢ ဆိုင် သ့ၣ်မတၤသ့ၣ်လၢအအိၣ်ဝဲဒၣ်လၢအဝဲန့ၣ်တၢ်လီၢ်ကဝီၤဖဲန့ၣ်မ့ၢ်နီၤ. အဃိသတးန့ၣ် ဒ်တဲတ့ၢ်အသိးလီၤ ပှၤ protest အကျါ ပှၤလၢအ protest ဝဲဒၣ်လၢတၢ်မ့ၢ်တၢ်တီလၢတၢ်တီတၢ်လိၤအဂီၢ်န့ၣ် အိၣ်ဒ်န့ၣ်အသိး ပှၤတနီၤနီၤဟံးန့ၢ်တၢ်ခွဲးတၢ်ယာ် ဒ်သိးအဝဲန့ၣ် တၢ်ကစီၣ်တဲဝဲအသိး လဲၤစိာ်တၢ်စုကဝဲၤသ့ၣ်မတၤသ့ၣ်လၢ protest အကျါလၢကလဲၤမၤပြူထီၣ်တၢ်မ့ၢ်နီၤ. အဃိသတးန့ၣ်အိၣ်နီၤ ဒီးလၢ Hennepin County န့ၣ်နီၤ လၢအဝဲန့ၣ်ဂီၤခီ 2 နၣ်ရံၣ်သ့ၣ်ထဲန့ၣ် လၢမဟါက မုၢ်ဃုနံၤ တုၤလၢမုၢ်ဘှံးလံနီၤ ဂီၤခီ 2 နၣ်ရံၣ်သ့ၣ်ထဲန့ၣ်နီၤ အဝဲသ့ၣ်ဖီၣ်ဝဲဒၣ် ပှၤဂၤ 25 ဂၤနီၤ 25 ဂၤ ဒီးအဂၤ 30 န့ၣ်လၢအဝဲန့ၣ် Ramsey County နီၤ အဝဲန့ၣ် ဒီးလၢ ပှၤဖီၣ်ဝဲဒၣ်ပှၤခဲလၢာ်ခဲဆ့န့ၣ်နီၤ ကအိၣ်ဝဲဒၣ် 100 ဃၣ်ဃၣ်ထဲန့ၣ်လၢ Minnesota န့ၣ်နီၤ. ဒီးမ့မ့ၢ်လၢ Florida န့ၣ်နီၤ Florida Tampa န့ၣ် ပှၤဖီၣ်ဝဲဒၣ်ပှၤလၢ protest နီၤ လၢ Saturday night န့ၣ် အါန့ၢ်ဒံးအဂၤ 40 ညါဒံးမ့ၢ်နီၤ. ဒီးပှၤလၢပှၤဖီၣ်အဆၢန့ၣ်ယါ ကဲဝဲဒၣ်ပှၤလၢအဟးဃုာ်တၢ်နီၤ ဒီးပှၤလၢဟးကၠီၣ်ဝဲဒၣ်ကျိဝၣ်ဧိၤတဖၣ်နီၤ ဒီးကဲဝဲဒၣ်ပှၤလၢ တမ့ၢ်ပှၤလၢအ protest ဘၣ် ပှၤဒ်န့ၣ် ကဲဝဲဒၣ်ပှၤလၢအဟဲနုာ်လီၤပှၤ protest အကျါလၢကမၤဟးဂူာ်ဟးဂီၤတၢ်မ့ၢ်နီၤ. ဒီးလၢအဝဲန့ၣ် Tampa Florida န့ၣ်နီၤ ပလံးအကါနီၤ 27 ခိၣ်န့ၣ် ဟးဂီၤနီၤ ဟးဂီၤအဝဲန့ၣ် ပှၤလၢမၤပျီၢ်မၤဂီၤတၢ်သ့ၣ်နီၤ မၤဟးဂီၤဝဲ ဒီး business နီၤ business န့ၣ် ဟးဂီၤဝဲဒၣ် 40 အဖျၢၣ် 40 စံးတၢ်န့ၣ် ပှၤလဲၤနုာ်လီၤဃုာ်တၢ်ဒီး ပှၤစံၣ်ကၠီၣ်တၢ်ဖိတၢ်လံၤသ့ၣ် မၤဟးဂီၤဝဲဒၣ်တၢ်လီၢ်တၢ်ကျဲသ့ၣ်မ့ၢ်နီၤ. ဒီးလၢအဝဲန့ၣ် Florida Tampa ဖဲန့ၣ်န့ၣ်နီၤ အဝဲန့ၣ် ပလံးဖီၣ်စ့ၢ်ကီးပှၤ 27 ဂၤလၢ Saturday night ဒ်န့ၣ်အသိးလၢ Seattle Washington ဖဲန့ၣ်စ့ၢ်ကီးနီၤ ပှၤဖီၣ်ဝဲဒၣ်စ့ၢ်ကီးပှၤလၢအ protest တဖၣ်နီၤ. အဃိသတးန့ၣ် ပကွၢ်တၢ်ကစီၣ်ဒီးပထံၣ်လီၤလီၤဂာ်ဝဲဒၣ်လၢတၢ်ဝဲအံၤန့ၣ် တပတုာ်ညီညီဘၣ်နီၤ. ဒီးတၢ်ကဲထီၣ်ဝဲအံၤန့ၣ်နီၤ အဝဲ လီၤသအုးသပှီၤညါနီၤ. တနံၤညါအံၤ ယထံၣ်ဝဲဒၣ် အဝဲန့ၣ် video တခါဘၣ်သ့ၣ်သ့ၣ် သုကထံၣ်လံဒီး ယကပျးန့ၢ်သုမး ပကကွၢ်သကိးမ့ၢ်နီၤ. အဃိသတးန့ၣ် video တခါအံၤကဲ တၢ်စုဆူၣ်ခီၣ်တကးမ့ၢ်နီၤ. အဃိသတးန့ၣ် ဟ့ၣ်ပလီၢ်ဒ်သိး အဝဲန့ၣ်ပှၤဖိသၣ်သုးတကွၢ်တဂ့ၤမ့ၢ်နီၤ. အဃိသတးန့ၣ် ယကကွၢ်သကိးဒီးသုလၢဖဲအံၤနီၤ. နထံၣ်ပှၤဒီဒူၣ်နီၤ, ပှၤသူဖံဖိသ့ၣ်မတၤသ့ၣ်, ဒီးအဝဲထူဝဲဒၣ်ပှၤတဂၤန့ၣ် လၢနကွၢ်အစုကၢ်နီၤ, အစုကၢ်ခီၣ်ကၢ်လီၤဂာ်လၢ ယတၢ်ဆိကမိၣ်မ့ၢ်တကမၣ်န့ၣ် အမိၢ်ပှၢ်သ့ၣ်အဃံသ့ၣ်ကဘၣ်ကၢ်ခဲလၢာ်နီၤ. Okay, အဃိသတးန့ၣ်နီၤ, တၢ်ကဲထီၣ်သးဝဲအံၤန့ၣ်နီၤ, ပှၤဘၣ်ဒိဘၣ်ထံး တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤအိၣ်အါနီၤ, ပှၤလၢအမုၢ်ကျိၤဝဲၤကွာ်နီၤ ဆဲးသ့ၣ်မတၤသ့ၣ်ဟးဂီၤနီၤ, ဒ်န့ၣ်အသိးပှၤဘၣ်ဒိဘၣ်ထံးလၢအဝဲန့ၣ် ပှၤမၤဘၣ်ဒိအီၤ ဒ်သိးပှၤမုၢ်ကၢၤနီၤ, အကဲပှၤပာ်ထီၣ်ဝဲန့ၣ် အခီၣ်ထံးပာ်ထီၣ်လၢ Twitter အိၣ်မ့ၢ်နီၤ, တၢ်ကဲထီၣ်သးန့ၣ်လၢ Dallas နာ်က့ ယတသ့ၣ်ညါတၢ်ကစီၣ်လၢအပှဲၤဘၣ် ဘၣ်သ့ၣ်သ့ၣ် လၢခံန့ၣ် ပှၤကshareအါထီၣ်မ့ၢ်နီၤ, အဃိသတးန့ၣ် ယဘၣ်သးသ့ၣ်ညါအါထီၣ်ပှၤတဂၤန့ၣ် လီၤဂာ်လၢအကဲပှၤသးစၢ်လီၤ, ဒီးပှၤတဖုန့ၣ် အါတက့ၢ်ပှၤသူဖံးဖိနီၤ နထံၣ်အဝဲန့ၣ် အထူဝဲလၢအခီၣ်နီၤ, ဒီးနါထူယါထူနီၤ, တုၤလၢပှၤဖှၣ်ကွံာ် တုၤလၢအဝဲသ့ၣ်ဟးကွံာ်န့ၣ် ပှၤတဂၤန့ၣ် လီၤဂာ်လၢအဃံသ့ၣ်မတၤသ့ၣ် ပတထံၣ်ဘၣ်နာ်က့ ပကွၢ်လၢအမံလီၤပိာ်စးန့ၣ် အဃံသ့ၣ်မတၤသ့ၣ် ဘၣ်သ့ၣ်သ့ၣ်ကကၤခဲလၢာ်နီၤ ဝဲ အဃိသတးန့ၣ်နီၤ တၢ်ကဲထီၣ်လၢကီၢ်အမဲရကၤပူၤခဲအံၤန့ၣ်နီၤ တလၢကွံာ်အခၢမ့ၢ်နီၤ, ပှၤလၢအမၤဟးဂူာ်ဟးဂီၤတၢ်သ့ၣ် အဝဲသ့ၣ်မၤန့ၣ် တလၢကွံာ်အခၢနီၤ, အဃိသတးန့ၣ် တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤသ့ၣ် ကအိၣ်ဖးအါညါနီၤ, ပကွၢ်ဆၢၣ်မဲာ်ဝဲဒၣ် COVID-19 န့ၣ် တဝံၤဒံးဘၣ်ဒီးခဲအံၤန့ၣ် ပိာ်ထွဲထီၣ်အခံအသီတမံၤဂၤဒီးလံနီၤ, လီၤဂာ်လၢ 2020 ဝဲအံၤန့ၣ် တအိၣ်ဒီးအဝဲန့ၣ် break နီတစဲးဘၣ်, တၢ်ကကဲထီၣ်တမံၤဝံၤတမံၤ တမံၤတမံၤလီၤ အဝဲန့ၣ် ပတအိၣ်ဘှံးဘၣ်နီတစဲးဘၣ်နီၤ, တၢ်သးအုးသပှီၤမၤသးတမံၤဝံၤတမံၤလီၤ, အဃိသတးန့ၣ်နီၤ မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ ပက့ၤကွၢ်ကဒါက့ၤလၢတၢ်ကဲထီၣ်တဖၣ်အံၤလီၤမ့ၢ်နီၤ, ဒီးတဟါညါအံၤစ့ၢ်ကီးန့ၣ်နီၤ ပှၤက protest ဒံးနီၤ, တၢ်ကမၤသးဒ်လဲၣ်န့ၣ် ပတသ့ၣ်ညါဒံးဘၣ်နီၤ, အဃိသတးန့ၣ် ပကအိၣ်ခိးကွၢ်တၢ်ကစီၣ်မ့ၢ်နီၤ, ဒ်န့ၣ်အသိးဒီပုၢ်ဝဲၢ်ကိးဂၤ အိၣ်ဒီးတၢ်ဆၢမုၢ်လၢ်လၢသုကအိၣ်ဒီးတၢ်ပလီၢ်ပဒီသးဒီး ဆၢမုၢ်လၢ်လၢ တၢ်အဝဲန့ၣ် စုဆူၣ်ခီၣ်တကါဝဲအံၤန့ၣ်နီၤ ပှၤအၢပှၤသီတဖၣ်သုတဟဲမၤဘၣ်ဒိဘၣ်ထံးဒီးမၤဟးဂူာ်ဟးဂီၤသုတၢ်အိၣ်တၢ်ဆိးလီၤနီတဂၤတဂ့ၤနီၤ, အဝဲမ့ၢ်တၢ်ဆၢမုၢ်လၢ်, ဒီးခဲအံၤန့ၣ် ပက break ဝဲဒၣ် 10 minutes ဒီးယမ့ၢ်ဟဲက့ၤန့ၣ် ယကတဲပျးသုဘၣ်ဃးဒီး ပှၤလဲၤလၢမူပျီအဂ့ၢ် တၢ်သံကွၢ်တနီၤလၢပှၤအဲၣ်ဒိးသ့ၣ်ညါနီၤ, တၢ်သံကွၢ်တနီၤလၢသုအဲၣ်ဒိးသ့ၣ်ညါ ယအဲၣ်ဒိးသ့ၣ်ညါနီၤ, ယထံၣ်လၢ NASA website ပာ်လီၤဝဲအဃိသတးန့ၣ်နီၤ ယက share ဒီးသုအဃိသတးန့ၣ် တဘၣ်ဟးစံၣ်ဖျိးတဂ့ၤနီၤ, လဲၤအီထံမ့ၢ်ဝံၤန့ၣ် ဟဲက့ၤကဒါက့ၤလၢ YouTube နီၤ, 10 minutes. Thank you. Bye bye.